ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online, Thairath Online အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ် ယဆိကမိၣ်သးလၢပယီၤတၢ်ကစီၣ်ဒုးကဟးထီၣ်တလံၤပာ်ပဲာ်လံ, ယိၤတၢ်ကစီၣ်န့ၣ်ဒီးကစဲးခံဝဲတစဲးဖိ, ဘၣ်မနုၤအဃိသတးလဲၣ် ယိၤတၢ်ကစီၣ်န့ၣ် အဝဲကဘၣ်ခိးဝဲဒၣ်လၢ ပယီၤတၢ်ကစီၣ် ရၤလီၤဝဲဒၣ်ဝံၤမး, ပယီၤတၢ်ကစီၣ်န့ၣ်ဒီး ကဘၣ်မ့ၢ်လၢတၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်လၢအဲကလံးကျိာ် ဝံၤမးန့ၣ်ဒီး အသုဝဲသ့ၣ်တဖၣ် လဲၤဟံးန့ၢ်ဝဲ ဝံၤဘျီန့ၣ်ဒီး ဟဲက့ၤဒုးကဲထီၣ်ကဒါက့ၤလၢယိၤကျိာ်တဘျီကဒီး, ဒီးလၢယဲဒၣ်ဃီန့ၣ်ဒီး ယဘၣ်အိၣ်ခိးလၢယိၤဒုးကဲထီၣ်ဝဲဒၣ်လၢယိၤဝံၤမး ယဘၣ်ဒုးကဲထီၣ်ကဒါက့ၤလၢပှၤကညီကျိာ်တဘျီကဒီး, အဃိသတးန့ၣ် လဲၤဝဲဒၣ်လၢ အပတီၢ်တကထၢဘၣ်တကထၢ စဲးခံဝဲဒၣ်တစဲးဖိန့ၣ်လီၤ. တၢ်ကစီၣ်တခါအံၤ Thairath Online ကွဲးလီၤဝဲအခိၣ်တီလၢယိၤကျိာ်တဲဝဲဒၣ် รัฐบาลพม่าจับผู้บริหารบริษัทค้าปลีกดังญี่ปุ่น 10 ผู้ต้องสงสัยโกงราคาข้าว တဲဝဲဒၣ်လၢပယီၤအသုးပဒိၣ်အံၤန့ၣ် ဖီၣ်ဝဲဒၣ်ပှၤမၤလဲၤမၤကၤဘုဘ့ၣ်ဘုသးသ့ၣ်တဖၣ် အဂၤ 10 ပၣ်ဃုာ်စ့ၢ်ကီးဝဲဒၣ်ဒီး ပှၤယပၣ်ဖိတဂၤ, အတၢ်ကမၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤ မ့ၢ်ဝဲဒၣ်ပှၤမၤဘံဘူ ပှၤမၤဒိၣ်ထီၣ်ဝဲဘုဘ့ၣ်ဘုသးအပှ့ၤ လၢကီၢ်ပယီၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီး Thairath Online ကွဲးလီၤဝဲဒၣ်ဖဲမဟါတနံၤ ဖဲ 3 နွံ 2024 ဖဲမုၢ်နၤခီ 7 နၣ်ရံၣ် 54 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤအသုးပဒိၣ်တဖုန့ၣ်ဒီး ဖီၣ်ဝဲဒၣ် ပှၤမၤလဲၤမၤကၤအီၣ်ဟုသးလၢကီၢ်ပယီၤပူၤ, ပၣ်ဃုာ်စ့ၢ်ကီးဝဲဒၣ်ဒီးယပၣ် ပှၤမၤအီၣ်မုၢ်ကျိၤဝဲၤကွာ် ပှၤမၤလဲၤမၤကၤဟုသးတဂၤ, ဃုာ်ဒီးပှၤအဂၤအဂၤ 10 တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤဆါဟုသးအပှ့ၤဒိၣ်တဲဝဲဒၣ် အခီပညီန့ၣ်ဒီး ဒုးကဲထီၣ်ဝဲဒၣ်တၢ်ပှ့ၤကလံၤထီၣ်ဝဲဒၣ်လၢကီၢ်ပယီၤအပူၤ, မ့ၢ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် တဲဝဲဒၣ်ယပၣ်အပဒိၣ်သ့ၣ်တဖၣ်န့ၣ်ဒီး ဃ့ဝဲဒၣ် လၢပယီၤသုးပဒိၣ်ကပျၢ်ကွံာ်တထံၣ်ဃီတက့ၢ် တဲဝဲဒၣ်ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဖဲ 3 နွံ 2024 န့ၣ် Al Jazeera အတၢ်ကစီၣ် ဒီး Irrawaddy အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးပဒိၣ်န့ၣ်ဒီး လဲၤဖီၣ်ဝဲဒၣ် ပှၤယပၣ်တဂၤအမံၤဝဲဒၣ်လၢ Hiroshi Kasamatsu ကဲဝဲဒၣ်ပှၤယပၣ်, ဒီးအဝဲဒၣ်မ့ၢ်ဝဲဒၣ် company ကိးဝဲဒၣ်လၢ Aeon အ company တဖျၢၣ် မ့ၢ်ဝဲဒၣ် company လၢမၤလဲၤမၤကၤအီၣ်ဝဲဒၣ်တၢ်လၢကီၢ်ပယီၤအပူၤ, ဒီးတၢ်မၤလဲၤမၤကၤန့ၣ်ဒီး မၤလဲၤမၤကၤစ့ၢ်ကီးဝဲဒၣ်ဒီးဘုဘ့ၣ်ဘုသးဒီးတၢ်အီၣ်တၢ်အီအဂုၤအဂၤသ့ၣ်တဖၣ်, company ဝဲအံၤန့ၣ် တဲဝဲဒၣ်တမ့ၢ်အအိၣ်သူၣ်လီၤသးထဲကီၢ်ပယီၤဘၣ်, လၢထံဂုၤကီၢ်ဂၤသနာ်က့အိၣ်စ့ၢ်ကီး ဘၣ်ဆၣ်သနာ်က့ဒီးအဝဲအံၤ လၢကီၢ်ပယီၤအပူၤ အဃိသတးဒီးန့ၣ်ဒီး ဖီၣ်ဃုာ်စ့ၢ်ကီးဝဲဒၣ် တမ့ၢ်ထဲလၢ Hiroshi တဂၤဘၣ်, ဖီၣ်ဃုာ်စ့ၢ်ကီးဒီးပှၤအဂၤသ့ၣ်တဖၣ် အဂၤ 10, ခဲလၢာ်န့ၣ် ကဲဝဲဒၣ် 11 ဂၤန့ၣ်လီၤ. တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အတၢ်ကမၣ်လၢပယီၤသုးဟ့ၣ်အီၤန့ၣ် မ့ၢ်ဝဲဒၣ် ပှၤလၢအမၤဒိၣ်ထီၣ်ဝဲဒၣ်ဘုဘ့ၣ်ဘုသးပှ့ၤ ဒိၣ်န့ၢ်ဒံးပယီၤသုးပဒိၣ်ပာ်ပနီၣ်ဃာ်ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ကွဲးဝဲဒၣ်ဒ်န့ၣ်, ဒီးဆူမဲာ်ညါတၢ်ကစီၣ်ကွဲးကဒီးဝဲဒၣ်ဒ်အံၤ, အဝဲတဲဝဲဒၣ်လၢ ပယီၤ ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲ 3 နွံ 2024 န့ၣ်, တဲဝဲဒၣ်ပှၤ 11 ဂၤအံၤန့ၣ်, တနီၤန့ၣ်ဒီးမ့ၢ်ဝဲဒၣ်ပှၤမၤဆါအီၣ်ဟုသး, တနီၤန့ၣ်မ့ၢ်ဝဲဒၣ်ပှၤကဲဝဲဒၣ်ဟုသးကိဒီးအကစၢ်, တနီၤနီၤန့ၣ်ဒီးကဲဝဲဒၣ်ပှၤ မၤလဲၤမၤကၤအီၣ်တၢ်ဂုၤတၢ်ဂၤဝံၤဘျီန့ၣ်ဒီး ဆါဃုာ်စ့ၢ်ကီးဒီးဟုသး, ဒီးပၣ်ဃုာ်စ့ၢ်ကီးဝဲဒၣ်ဒီး Kasamatsu တဂၤအံၤစ့ၢ်ကီး, တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး အမၤဘံဘူမၤဒိၣ်ထီၣ်ဝဲဒၣ်ဟုသးပှ့ၤ, ဟုသးပှ့ၤန့ၣ် တဲဝဲဒၣ်မၤဒိၣ်ထီၣ်ဝဲဒၣ် ဒိၣ်န့ၢ်ဒံးပယီၤသုးပဒိၣ်ပာ်ပနီၣ်ဃာ်ဝဲဒၣ်န့ၣ် မျးကယၤ 70 ညါ တဲဝဲဒ်န့ၣ်. အဃိသတးဒီးန့ၣ် ပယီၤသုးပဒိၣ်သ့ၣ်တဖၣ်န့ၣ် လိာ်ဘၢလိာ်ကွီၢ်အသုဝဲသ့ၣ်တဖၣ် တဲဝဲဒၣ်လၢပှၤသ့ၣ်တဖၣ်အံၤလီၤ. ကဲ ခီၣ်ထံးခီၣ်ဘိအခိၣ်ဆၢၣ် လၢပှၤမၤဒိၣ်ထီၣ်ဘုဘ့ၣ်ဘုသးပှ့ၤလၢကီၢ်ပယီၤအပူၤန့ၣ်လီၤ. တဲဝဲဒၣ်ကီၢ်ပယီၤအပူၤနီၢ်ကီၢ်န့ၣ် ဟုသးအပှ့ၤတဒိၣ်ထဲန့ၣ်တၢ်ဘၣ်. ခီဖျိလၢအိၣ်ဒီးပှၤမၤအီၣ်မုၢ်ကျိၤဝဲၤကွာ် လၢဃုအတၢ်ဘၣ်ဘျုးဒ်အံၤသ့ၣ်တဖၣ်အဃိန့ၣ် ဘုဘ့ၣ်ဘုသးသ့ၣ်တဖၣ်အပှ့ၤအကလံၤထီၣ်ဝဲဒၣ်န့ၣ်လီၤ. ဒီးတဲတဘၣ်ဘၣ်တၢ်တခါအံၤ, တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ ပယီၤ အပှၤမၤနီၣ်မၤဃါတၢ်ဘၣ်ဃးဒီးဘုဘ့ၣ်ဘုသးအလုၢ်အပှ့ၤသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲ Sunday မုၢ်ဟါလီၤန့ၣ် တဲဝဲဒၣ်လၢခါဆါမါစူၤ ဒီးပှၤပယီၤဖိ တစှၤန့ၢ်ဒံးသၢဂၤဘၣ်, ပှၤသၢဂၤလွံၢ်ဂၤအံၤန့ၣ် တဲဝဲမ့ၢ်ပှၤလၢဘၣ်တၢ်တယာ်ဝဲဒၣ် လၢမၤဒိၣ်ထီၣ်ဝဲဒၣ်ဘုဘ့ၣ်ဘုသးပှ့ၤ, ခီဖျိလၢပှၤသ့ၣ်တဖၣ်အံၤမၤဒိၣ်ထီၣ်ဘုဘ့ၣ်ဘုသးပှ့ၤန့ၣ် တလီၤဆီဒီးပှၤလၢမၤတၢထီၣ်တၢလီၤတၢ်လၢကီၢ်ပယီၤအပူၤဘၣ်. ခီပညီန့ၣ်ဒီးမၤတၢထီၣ်တၢလီၤဝဲဒၣ်ဘၣ်ဃးဒီးမုၢ်ကျိၤဝဲၤကွာ်လၢကီၢ်ပယီၤပူၤန့ၣ်လီၤ. အဃိန့ၣ် တဲဝဲဒၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢကဘၣ်ဖီၣ်အီၤန့ၣ်လီၤ. ဒီးတၢ်ကစီၣ်ကွဲးကဒီးဝဲဒၣ်ဒ်အံၤ, ဘၣ်ဆၣ်သနာ်က့ တဲဝဲဒၣ်ပှၤလၢ ဘၣ်တၢ်ဖီၣ်အီၤသ့ၣ်တဖၣ်န့ၣ်ဒီး တဘၣ်တၢ်ပာ်ဖျါထီၣ်ဝဲဒၣ်ဘၣ်, မ့ၢ်တၢ်လဲၤဖီၣ်တၢ်လဲၤကၢတၢ်ဒုးဃာ်အီၤ လၢတၢ်လီၢ်ဖဲလဲၣ်တတီၤလဲၣ် ပယီၤသုးပဒိၣ်သ့ၣ်တဖၣ် တပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် ယိၤၡံမါစး ဟါယါဆံၣ် အဝဲကဲဝဲဒၣ် ယပၣ်, ကဲဝဲဒၣ်ယပၣ် ပဒိၣ်ပှၤကတိၤတၢ်ပၢလၢ Tokyo, အဝဲကတိၤပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢခဲခါအံၤဒုး ပနၢ်ပၢၢ်လၢ ပပှၤထံဖိကီၢ်ဖိတဂၤ ဘၣ်တၢ်ဖီၣ်အီၤလၢပယီၤအပၢၤကီၢ်လၢဝ့ၢ်တကူၣ်အပူၤ, အဃိသတးဒီးန့ၣ် တဲဝဲဒၣ်လၢ အပီရီန့ၣ် ကဘၣ်ထံၣ်လိာ်သးဒီးအီၤ, ဝံၤဘျီန့ၣ်ဒီး ကဘၣ်တၢၣ်ပီၣ်သကိး မ့ၢ်ကဘၣ်မၤကၢ်ကၢ်လဲၣ်. မ့မ့ၢ်လၢအဝဲဒၣ်ပှၤလၢဘၣ်တၢ်ဖီၣ်အီၤတဂၤ အတၢ်အိၣ်ဆူၣ်အိၣ်ချ့န့ၣ်ဒုး တဲဝဲဒၣ်လၢ တဘၣ်တၢ်နီတမံၤဘၣ်, မ့ၢ်ပှၤလၢအတၢ်အိၣ်ဆူၣ်အိၣ်ချ့ဂ့ၤဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပဝဲဒၣ် ယပၣ် ဖုၣ်ခီၣ်အကီၢ် အပဒိၣ်ပပှၢ်အံၤန့ၣ် ပဃ့ထီၣ်လၢ ပယီၤသုးပဒိၣ်န့ၣ် ကပျၢ်ကွံာ် ခါဆါမါစူၤ တထံၣ်ဃီတက့ၢ်. အဝဲန့ၣ်လၢယပၣ်တကပၤပာ်ဖျါထီၣ်ဝဲဒၣ် အတၢ်ပာ်သးတထံၣ်ဃီလီၤ. တဲဝဲဒၣ်လၢကဘၣ်ပျၢ်ကွံာ် အပှၤထံဖိကီၢ်ဖိတဂၤအံၤ လၢတထံၣ်ဃီန့ၣ်လီၤ. ဝံၤဘျီန့ၣ် လဲၤကဒါက့ၤလၢ Aeon ယပၣ်တဂၤဃီလၢဘၣ်တၢ်ဖီၣ်အီၤတဂၤ အ company လၢအမၤတၢ်န့ၣ် အဝဲပာ်ဖျါထီၣ်ဝဲဒၣ်ဒီး AFP အတၢ်ကစီၣ်န့ၣ် တဲဝဲဒၣ် ခါဆါမါစူၤန့ၣ် အဝဲမ့ၢ်ဝဲဒၣ် စတိအခိၣ် လၢကီၢ်ပယီၤအပူၤန့ၣ်လီၤ. အခီပညီမ့ၢ်ဝဲဒၣ်ပှၤတဂၤလၢအမူအဒါဖးဒိၣ် လၢပှၤမၤလဲၤမၤကၤတၢ်ဖဲန့ၣ်န့ၣ် ကဲဝဲဒၣ်တၢ်ခိၣ်တဂၤစ့ၢ်ကီးလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်စးထီၣ်မ့ၢ်လၢ အဝဲလါ June ထီၣ်သီဖဲအပူၤကွံာ်န့ၣ် ပယီၤသုးသ့ၣ်တဖၣ်န့ၣ်ဒီး ဖီၣ်ဝဲဒၣ်ပှၤ 35 ဂၤလံ. ပှၤ 35 ဂၤန့ၣ် အတၢ်ကမၣ်န့ၣ် အဝဲတဘၣ်ဃးဒီးဘုဘ့ၣ်ဘုသးဘၣ်, လဲၤဘၣ်ဃးလိာ်သးဒီး ပှၤမၤလဲၤမၤကၤအီၣ်ထူ ဝံၤဘျီန့ၣ်ဒီး ပှၤမၤလဲၤမၤကၤအီၣ်ကျိၣ်စ့, လဲၤအီၣ်ကျိၣ်စ့အအ့ၣ်အဘျုးသ့ၣ်တဖၣ်, ဝံၤဘျီန့ၣ် ဖီၣ်ဃုာ်စ့ၢ်ကီးဝဲဒၣ်ဒီး ပှၤမၤလဲၤမၤကၤအီၣ်ဟံၣ်ဃီ လၢထံဂုၤကီၢ်ဂၤ, အဲၣ်ဒိးတဲဝဲဒၣ်လၢယိၤကီၢ်လီၤ. ပှၤ 35 ဂၤန့ၣ် ဘၣ်တၢ်ဖီၣ်အီၤတဲဝဲဒၣ်, ဒီးအဃိသတးဒီးန့ၣ် တဲဝဲဒၣ်ဘၣ်တၢ်ဖီၣ်အီၤန့ၣ် တမ့ၢ်တၢ်နီတမံၤဘၣ်, ပယီၤအပဒိၣ်န့ၣ် ဆၢမုၢ်လၢ်ဝဲဒၣ်လၢစ့ပယီၤန့ၣ် အပှ့ၤသုတလီၤ, လီၤန့ၣ် တမ့ၢ်လၢလီၤယိယိဘၣ်, အတၢ်တခါအံၤလီၤတလ့ၣ်လီၤတဖုးလီၤတဲာ်နီၢ်ဆိ, အဃိသတးဒီးန့ၣ် လၢညါန့ၣ်ဒီး ပတီၢ်မ့ၢ်အိၣ်လၢအထီန့ၣ်ခါလီၤတဲာ်ဝဲဒၣ်ပၢၤကလးသုဘၣ်န့ၣ်, အဃိသတးဒီးန့ၣ် အဝဲလိာ်ဘၢလိာ်ကွီၢ်ဝဲဒၣ်ပှၤသ့ၣ်တဖၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ခီဖျိလၢအသုဝဲသ့ၣ်တဖၣ် မၤလဲၤမၤကၤအီၣ်တၢ် လဲၤအီၣ်စ့ မၤလဲၤမၤကၤအီၣ်ထူ ဟးပှ့ၤ ဒၢးလီၢ်လၢထံဂုၤကီၢ်ဂၤအဃိသတးဒီး တဲဝဲဒၣ်စ့ပယီၤ အပှ့ၤအကလံၤလီၤဝဲဒၣ်ရၤမးန့ၣ်လီၤ. အတၢ်တခါအံၤမ့ၢ်ဘၣ်ထွဲအတဘၣ်ထွဲအဒုး ယတဲတဘၣ်ဘၣ်, ယတဲတဘၣ်ဘၣ်, ဒီးယတနၢ်ပၢၢ်ဘၣ်ဃးဒီးတၢ်မၤလဲၤမၤကၤအီၣ်အဂ့ၢ်အကျိၤထဲန့ၣ်တၢ်စ့ၢ်ကီးဘၣ်. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးဖျါထီၣ်က့ၤဝဲဒၣ်ကကအံၤ, တဲဝဲပှၤမၤလဲၤမၤကၤအီၣ်ဘုဘ့ၣ်ဘုသးတဂၤ အဝဲပာ်ဖျါထီၣ်ဝဲဒၣ်လိၤလိၤ တဲဝဲဒၣ်လၢခဲခါအံၤန့ၣ် စ့လဲလၢကီၢ်ပယီၤအပူၤန့ၣ်ဒီး အပှ့ၤလီၤဒိၣ်မး တဲဝဲဒၣ်, ခဲခါအံၤဒုးစ့လၢ ပယီၤအပဒိၣ်ပာ်ပနီၣ်ဃာ်ဝဲဒၣ်, ပာ်ပနီၣ်ဃာ်ဝဲဒၣ်ဒီး အပှ့ၤဒုးနကနၣ် အဝဲတကွၢ်လီၤသးဒိၣ်ဒိၣ်ဘၣ်မး, ဘၣ်ဆၣ်နာ်က့ဒီး တဲဝဲဒၣ်မ့မ့ၢ်လၢပှၤလဲအီၣ်ဝဲဒၣ်တဆၢခီန့ၣ် စ့န့ၣ်ကွၢ်လီၤသးရၤမး, အဃိသတးဒီးန့ၣ်ဒီး အဝဲကဲထီၣ်ဝဲဒၣ် တၢ်ကီတၢ်ခဲတခါ, ဝံၤဘျီန့ၣ်ဒီး ဘုဘ့ၣ်ဘုသးသနာ်က့ အပှ့ၤထီၣ်ဝဲဒၣ်ခံစးလၢတၢ်ဆၢကတီၢ် စှၤလးအတီၢ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်ခီၣ်ထံးခီၣ်ဘိန့ၣ် Thairath Online ဟံးန့ၢ်ဝဲဒၣ်လၢ Irrawaddy ဒီးအဝဲဒၣ် Al Jazeera န့ၣ်လီၤ. ကဲ ယအဲၣ်ဒိးတဲအါထီၣ်တစဲးဖိနၤ တၢ်လၢပှၤမၤအီၣ်မုၢ်ကျိၤဝဲၤကွာ်န့ၣ် ပှၤသ့ၣ်တဖၣ်န့ၣ် အိၣ်ဒီးအဝဲဒၣ်အတၢ်သ့ၣ်ညါ automatic လီၤ. အိၣ်ဒီးတၢ်သ့ၣ်ညါ automatic ကကလဲၣ်န့ၣ် တၢ်လၢစ့န့ၣ် အပှဲၤမ့ၢ်လီၤန့ၣ် တၢ်ပှ့ၤန့ၣ်ထီၣ်လီၤ. ဟ့ၣ်တၢ်အဒိ လၢညါန့ၣ် ဟ့ၣ်တၢ်အဒိတၢ်လီၤ. 1 dollar န့ၣ် နလဲလၢစ့ပယီၤ မံးနံးတပီၢ်န့ၣ်ဒီး အခီပညီန့ၣ် ပှၤလၢအမၤလဲၤမၤကၤတၢ်သ့ၣ်တဖၣ်န့ၣ် တယာ်ဘၣ်လီၤ. နမ့ၢ် order လီၤတၢ်န့ၣ် စ့ပယီၤတပီၢ်န့ၣ် နကန့ၢ် dollar တဘး, နကန့ၢ် 1 dollar အဃိသတးဒီးန့ၣ် တၢ်ပှ့ၤတၢ်ကလံၤသ့ၣ်တဖၣ်န့ၣ် လဲၤတရံးအသးလၢအဝဲဒၣ်စ့လဲအဖီခိၣ်ကကန့ၣ်န့ၣ်လီၤ. ဘၣ်ဆၣ်သနာ်က့ လၢခံတဘျီန့ၣ် စ့ dollar တဘးန့ၣ် နသူစ့ပယီၤတပီၢ် နလဲၤလဲအီၣ်တန့ၢ်လၢၤဘၣ်. နဘၣ်သူက့ၤစ့ပယီၤခံပီၢ် နကန့ၢ်ကဒါက့ၤ 1 dollar လီၤ. အဃိသတးဒီးန့ၣ် ဘုဘ့ၣ်ဘုသးလၢန import ကီး နမၢလီၤပှ့ၤလၢယိၤကီၢ်မ့ၢ်ဂ့ၤ လၢ Vietnam မ့ၢ်ဂ့ၤ လၢ Laos မ့ၢ်ဂ့ၤ ဘုဘ့ၣ်ဘုသးသ့ၣ်တဖၣ်န့ၣ် လၢညါန့ၣ် နဟဲက့ၤဆါအပှ့ၤတပီၢ်န့ၣ် ဘၣ်ဆၣ်သနာ်က့ ခါခါအံၤ ခီဖျိလၢနစ့အပှ့ၤလီၤန့ၣ် ပယီၤပဒိၣ်နကမၢပှၤဆါဒံးတပီၢ်ဒ်သိးလၢညါန့ၣ် အလဲၤသးဘၣ်ကသ့ဧါ, နဘၣ်လဲၤပှ့ၤန့ၣ်ခံပီၢ်လံဒီး နဘၣ်လဲၤပှ့ၤခံပီၢ်လံ နဟဲက့ၤဆါအီၣ်ကဒါက့ၤတပီၢ်, နကနၣ်အီၤမ့ၢ်ထံ မတၤမးမၤအီၣ်မုၢ်ကျိၤဝဲၤကွာ်ကန့ၣ်တကဲဘၣ်. အဃိသတးဒီးန့ၣ် ယဆိကမိၣ်သးလၢပယီၤပဒိၣ်သနာ်က့ အဝဲကဘၣ်နၢ်ပၢၢ်ဘၣ်ဃးဒီး ကျိၣ်စ့အတၢ်လဲဒ်အံၤသ့ၣ်တဖၣ်စ့ၢ်ကီး နဟးဖီၣ်ပှၤကညီလၢနတဲပှၤမၤဒိၣ်ထီၣ်တၢ်လုၢ်တၢ်ပှ့ၤ နကွၢ်ယ့ၢ်သ့ နစ့လဲမၤသးဒ်လဲၣ်, လၢညါန့ၣ်ဒုး okay, လၢအပူၤကွံာ်စ့ပယီၤပှ့ၤတလီၤဒံးဘၣ်န့ၣ်ဒုး နမၢလီၤဟုသး, ဒ်သိးယတဲမုၢ်ကီၢ်န့ၣ် တပီၢ် နကန့ၢ်လၢ US အစ့တဘး, ဖဲန့ၣ်အခါန့ၣ်ဒီး ဘုဘ့ၣ်ဘုသးအပှ့ၤဒုးကမၤဝဲသးတမံၤအိၣ် ဘၣ်ဆၣ်သနာ်က့လၢခံတၢ်တပီၢ်တန့ၢ်လၢ နဘၣ်မၤခံပီၢ်မး နကန့ၢ်ကဒါက့ၤတဘးဒီး အဃိသတးဒီးဟုသးလၢနမၢလီၤပှ့ၤနာ်က့ နဘၣ်ဟ့ၣ်စ့အါထီၣ်လၢစ့ပယီၤစ့ၢ်ကီး, အဃိန့ၣ် မတၤမးမၤတကဲဘၣ်. နမၢပှၤဆါဒံးလီၢ်လီၢ် မတၤတဂၤလဲၣ် ကမၤအီၣ်မုၢ်ကျိၤဝဲၤကွာ်ကဲ နဟဲက့ၤဆါစိယါန့ၣ်န့ၣ် ပှၤမၤတကဲဘၣ်. အဃိသတးဒီးဘၣ်ဃးဒီးအဝဲဒၣ်ကျိၣ်စ့အတၢ်ထီၣ်တၢ်လီၤ ယဆိကမိၣ်သးလၢပယီၤသုးပဒိၣ်သ့ၣ်တဖၣ် အကသ့ၣ်ညါဝဲဒၣ်တၢ်ခီ, ဘၣ်ဆၣ်သနာ်က့ဒီးန့ၣ်ဒီး ကဘၣ်သးဘံၣ်မဲာ်တဲာ်နါလၢ ကတူၢ်လိာ်ဝဲဒၣ်ဘၣ်မၠိလၢအကျိၣ်အစ့န့ၣ် အပှ့ၤလီၤ, မံမီၢ်ပျီသီဝဲဒၣ်လၢအစ့န့ၣ် အလုၢ်အပှ့ၤအိၣ်ဒံး ဒ်သိးလၢအပူၤကွံာ်လၢညါန့ၣ်လီၤ. မ့မ့ၢ်ကန့ၣ်န့ၣ်ဒုးဒီး ပှၤလၢအိၣ်ဘူးဒီး မ့ၢ် online သ့ၣ်တဖၣ်ဒီး လဲၤဒဲလိာ်ကွဲအမဲာ်စဲးဖိ ဂဲၤထၢၣ်ဂဲၤထၢၣ်ပျဲၢ်ဧၢ, ဂဲၤထၢၣ် ဂဲၤထၢၣ်ဘၣ်လံ, တၢ်ဝဲအံၤတဒ်သိးလၢညါလၢၤဘၣ်. တၢ်နီၢ်ကီၢ်န့ၣ် ခဲခဲအံၤ အဝဲအံၤ တၢ်နီၢ်ကီၢ်လီၤ ဂဲၤထၢၣ်န့ၢ်လံ တမ့ၢ်တၢ်မံမီၢ်ဒ်သိးလၢအပူၤကွံာ်လၢၤဘၣ်. နဘၣ်ဒုးသ့ၣ်ညါအီၤကန့ၣ်နီတဂၤမး ယဆိကမိၣ်သး ကကဲထီၣ်တစဲးဖိ, အဝဲအံၤမ့ၢ်ဝဲဒၣ် ပယီၤသုးအတၢ်လူၤဖီၣ်လူၤစၢဝဲဒၣ် ပှၤလၢအမၤလဲၤမၤကၤအီၣ်ဘုဘ့ၣ်ဘုသးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.